ဂ့ၤ ဂီၤလၢအဂ့ၤ ဂိၤမီၢ်တကိး ဒီပုၢ်ဝဲၢ်ကိးဒံကိးဂၤဒဲး, ကညီဖိ, တဂီၤညါခီဒုး တၢ်တချံးညါတမ့ၢ်တၢ်ကစီၣ်ဘၣ်နီၤ, ဘၣ်မတၤဒုးလဲၣ် တဂီၤညါအံၤ ပှၤကမၤခရံာ်အိၣ်ဖျဲၣ် ဒီးတဟါညါကအိၣ်ဒီး concert လၢမဲၢ်လးမူ အအိၣ်တယံၤဒီးယဟံၣ်ဘၣ်, တီၤပျၢ်ဒ့ဒီးမဲၢ်လးမူခံန့ၣ် အိၣ်ဝဲဒၣ် 4 ကံလိ, ယကလဲၤကွၢ်ပၠးဂုာ်ဒီပုၢ်ဝဲၢ်တၢ်အိၣ်သး, တၢ်ကတဲာ်ကတီၤ မ့ၢ်ဘၣ်ဃးလၢတၢ်အီၣ်တၢ်အီဧါ, အဝဲသ့ၣ်မၤမတၤဒ်လဲၣ် တၢ်ကယၢကယဲၢ်စတ့းမၤသးဒ်လဲၣ် ဒီးမတၤသ့ၣ်တဖၣ်ကတီၤသးလဲၣ်နီၤ, မ့ၢ်ခဲမဟါဒုး concert လီၤ, တချုးတုၤလၢ concert ဘၣ်ဒီးကလဲၤ ကွၢ်ကၠူၣ်ကွၢ်ထံၣ်ဒီး တၢ်သဝီဒိၣ်ဝဲနီၤ, သဝီဒိၣ်သဝီအနံၣ် 200 စှၤကတၢၢ်, အဃိသတးန့ၣ် ပှၤသဝီဖိဒုး ကလဲၤဝဲဒီဒူၣ်ဒီထၢဒီး တၢ်တူၢ်လိာ်ခီၣ်ဆၢဒီး ကဘၣ်မ့ၢ်ဝဲမူးမူးနီၢ်နီၢ်က့, တဲတၢ်ဒီးသးတကုာ်လဲၤကိးထံၣ်ဒီးပှၤ အဃိသတးန့ၣ် လဲၤကွၢ်တၢ်ကွၢ်သၢနီၤ, အဝဲဒၣ်န့ၣ် ပတမူတကိးအဟံၣ်အဃီ အတၢ်လီၢ်တၢ်ကျဲလဲၤလဲၤလီၤ. ဒီးခဲကီယကတဲဂုာ်ဒီပုၢ်ဝဲၢ်လၢတၢ်ကစီၣ်လၢဟီၣ်ကဝီၤတၢ်ကစီၣ်တခါနီၤ လၢတၢ်လီၤပြၢလိာ်သး အဂ့ၢ်အကျိၤ, တ team န့ၣ် အိၣ်ဝဲဒၣ် လွံၢ်ဂၤ, အဝဲသ့ၣ်အိၣ်ဝဲဒၣ်ခံ team လၢတၢ်တပြၢလိာ်သးလၢကရူၢ်အတၢ်ဂုၤထီၣ်ကသီထီၣ်အဂ့ၢ်အကျိၤ, ဒီးဘၣ်ဆၣ်သနာ်က့ဒီး တၢ်တချံးဝဲမၤဆိလၢ Christmas လၢမဲၢ်တမၢနီၤ, မ့ၢ်အဝဲသ့ၣ်မၤမတၤဒုလဲၣ်, မ့ၢ်အဖီမတၤဒုလဲၣ် ကလဲၤဒုးကွၢ်ဂုာ်ဒီပုၢ်ဝဲၢ်နီၤ. Okay, let's go. တုၤလံ တုၤလံ ဂိၤမီၢ်တကိးသ့ၣ်, တၢ်တခါနွဲၣ်သ့ၣ်ကျိးနၤဧၢနီၤ, အိၣ်ဝဲမ့ၢ်မၤထီၣ်ဘီကျီဒုးန့ၢ်ဖးလဲၢ်တဘ့ၣ်, တရီလၢန့ၣ် လဲၤကွၢ်ပၠးကကွၢ်, တၢ်နီၢ်ကီၢ်ပာ်ကိးဝဲဟဲအီၣ်ခရံာ်အိၣ်ဖျဲၣ်န့ၣ် ဒီပုၢ်ဝဲၢ်သ့ၣ်နီၤ, ဟဲအီၣ်ခရံာ်အိၣ်ဖျဲၣ်န့ၣ် ဘၣ်ဟဲအီၣ်ခရံာ်အိၣ်ဖျဲၣ်လီၤ. ဒ်သိးလဲၤအီၣ်ပှၤကံစု, ပှၤဖျီသး, အတလီၤဆီဘၣ်, ပှၤကစၢၢ်ခိၣ်ကိးဝဲအီၤန့ၣ်န့ၣ်, နီၢ်ပလဲၤ Christmas မး, တဲဝဲဒၣ်လၢဟဲအီၣ်ခရံာ်အိၣ်ဖျဲၣ်ဒီး ယကလဲၤကွၢ်လဲၤအီၣ်ခရံာ်အိၣ်ဖျဲၣ်, အဝဲသ့ၣ်ဖီတၢ်ဒီးပှၤ မၤက့ၤဝဲတၢ်ဖီအီၣ်လီၤလၢ လၢန့ၣ်န့ၣ်, အဝဲတၢ်အီၣ်မ့ၤလီၤ, အီၣ်လီၤလၢန့ၣ်, ဒူၣ်ဝဲတဲတၢ်, ဝဲဒီးနီၢ်ကီၢ်ကိးမုၢ်နံၤနံၤန့ၣ် ပှၤအီၣ်မ့ၤတၢ်ဖျၢၣ်ပူၤ, အိၣ်ဒီးဒ်သၣ်, တၢ်တနံၣ်ညါအံၤဃီဒီး ဒုးအီၣ်လၢတၢ်ကိးပူၤလၢန့ၣ် ပူၣ်ဘၣ်ယတၢ်ချၢဃံ ကွၢ်ဆိလၢ ဟ့ၣ်ဒီး ဒိၣ်ဂၤမ့ၢ်ဒူလီၤ, ဒိၣ်တဲာ်ယဲ, လဲၤအီၣ်မ့ၤအီထံ ပှၤပှၤတဆၢမၤလီၤတၢ် ဖးန့ၢ်လီၤ, ပှၤကူၣ်လီၤဝဲ တမ့ၢ်ပှၤမၤဘၣ် မၤအီၣ်မူၣ်လီၤဝဲလဲၣ်, ဖိဒိၣ်မုၣ်ဂ့ၤတဲဒိလၢယၤအံၤ ပြိဆူၣ် ဝဲဒၣ်အိၣ်ခိးပြိ, ဝဲဒၣ်ဘၣ်ခိးမၤဝဲဒၣ်ခိးပြိ, ကနါလီၤ, ဘၣ်ပြိ, ဘၣ်ပြိဝဲ ဝဲဒၣ်မ့ၢ်ဒၣ်နီၢ်ပြိ, ပှၤခုလဲၤလီၤပှၤဒိၣ်, ဒီးပဟဲအီၣ်ခရံာ်အိၣ်ဖျဲၣ်ဒီး ဘၣ်အီၣ်ထူဝဲဒီး နၤတဂၤတၢ်ဖိသးပှၢ် ပဲ, နဲဒၣ်နခုရၤလၢနၤ, မၤလဲၤမၤက့ၤကန့ၢ်ကဒီးတဂၤဒီး, လဲၤကွၢ်ကွၢ်ကသူရဲမ့ၢ်ဖီကသူပှဲၤပှဲၤလဲၣ်နီၤ, ဒူပှၤသ့ၣ်ပှၤရၢ, ဝံၤလဲၤလဲၤဟးခရံာ်အိၣ်ဖျဲၣ်နံၣ်ညါ အအံၤခါမတၤဒုလီၤ, အဟဲဆိထံ ပှၢ်ခုထီၣ်မၤပ့ၢ်ဘၣ်, အံၤတခါလူၢ်ခ့သၣ်ဃီ, ဝံၤလဲၤလဲၤ, ဝါ လူၢ်ခ့သၣ်ဆီညၣ်ဒီပုၢ်ဝဲၢ်သ့ၣ်ဧၢ, ကဲလီၢ်တအိၣ်လၢၤဘၣ်, အံၤတခါကဘၣ်မ့ၢ်တၢ်ကပီၤလီၤ, ကပီၤ အိၣ်လိၣ်ပျိအီၤ, ဝါ လိၣ်ပျိကပီၤဒုး ဖးန့ၢ်, နာ်က့ပၢ်ဒီးထိးညၣ်နီၤ, ထိးညၣ်ဒီးသိလိၣ်ပျိကပီၤဒုး ဝံၣ်ဝဲကိးထံၣ်ဒဲး, ဒီးကအီၣ်ခဲကီၢ်သၢ, အဝဲဒၣ်အိၣ်တကံအဖှဲးနီၤ ဟဲဟးလၢအိၣ်တကံတဖှဲးဒုး ခဲကီၢ်ကဘၣ်အီၣ်တဘျုးတမီၤ, တဘျုးတၢ်ဒိးဆီလီၤသး, လၢပှဲၤ လဲၤကွၢ်ကွၢ်လၢ စတ့းခိၣ်နာ်က့တဝံၤဒံးဘၣ်နီၤ ပှၤကတီၤဝဲခါအံၤလီၤ. ဘၣ်မၤကယီယီလီၤ. အဝဲဒၣ်အံၤ ပှၤမ့ၢ်ဟးအီၣ်မ့ၤဒီးပှၤပာ်လီၤဝဲမး, နာ်က့ ပှၤအီၣ်ဝဲဝံၤလံ, အဝဲမၤဝဲဒၣ် တိၢ်တဖၣ်အံၤပူၣ်ဘၣ်န့ၣ် ဒ်သိးတၢ်သူၣ်ဒ့သရၣ်န့ၣ်ဘျုးအတၢ်န့ၣ်နီၤ, ကန ခါအံၤပှၤတဟဲအီၣ်လၢၤဘၣ်ဒီးပှၤတပာ်လီၤဘၣ်. တၢ်အီၣ်ဒုးပှၤကနခဲလၢာ်လီၤ. သၢကပၢၤဒီးမူကတိၢ်လၢဖးန့ၣ်လီၤ ဒီပုၢ်ဝဲၢ်သ့ၣ်နီၤ, လဲၤကွၢ်ကွံာ်ဒီပုၢ်ဝဲၢ်လူဘၣ်. Bye bye. Bye bye. ဒီးသုမၤမတၤဒ်လဲၣ်နၤ, မ့ၢ်အါလဲၣ်နၤ သုမၤတၢ်အီၣ်လဲၣ်. အံၤလိၣ်န့ၣ်, carrot န့ၣ် နကတ့အီၣ် menu မတၤဒ်လီၤနၤ. လဲၤသိးနၤ, အိၣ်ကနၤန့ၣ်, မ့ၢ်လၢမုၢ်ခံ ဒုးသဝီဖးဒိၣ်ဝဲ ဒီပုၢ်ဝဲၢ်သ့ၣ်နီၤ, ကပညိဝဲလၢကဘၣ်တ့အီၣ်တၢ်အီၣ် အမျိုးအါက့ၤ, ဝဲဒၣ်ပမၤစၢၤတသ့ဘၣ်နီၤ, မၤတဘၣ်ဘၣ်တၢ်ခါန့ၣ်, အဃိန့ၣ်ဟဲအီၣ်လီၤ, သနာ်က့ယၤဒုးတအီၣ်ဘၣ်မ့ၤဒံးဘၣ်, တကၠိဖိဒီး, မၤလၢလီၤဘဲစဲးဖိ, အဃိန့ၣ်ဒီး လီၤဘဲစဲးဖိ, ယၤန့ၣ် အီၣ်မ့ၤစဲးဖိလဲၣ်, စဲးဖိလီၤ အီၣ်လၢအါဘၣ်. အဃိန့ၣ် ယမါမ့ၢ်ဒူယၤ ယမံၤပှၢ်တဝဲဒူပှၢ်တဂ့ၤ, ယဖိခုတၢ်ပာ်ခုက့ၤလၢပှၤအီၣ်မ့ၤလၢကဲကဲတဲယၤန့ၣ်, တၢ်ဒူအီၤ ဒူကတဲကဒါဝဲအဖိမုၣ်န့ၣ်လီၤ. ပကွၢ်တလၢကဲထီၣ်မး ဒုးကွၢ်ဒီပုၢ်ဝဲၢ်သ့ၣ် အဝဲဒၣ်အံၤ တတီၤတတီၤမ့ၢ်သ့န့ၣ်, ဟ့ၣ်ဒုးကွၢ်ဂိၤမီၢ်တကိးလၢတၢ်တ့အီၣ်ဖီအီၣ် တၢ်အီၣ်တၢ်အီအ menu သ့ၣ်တဖၣ် နဃုအီၣ်တဘၣ်ကြီဘၣ်နီၤ. အဝဲဒၣ်လၢဘူၣ်တၢ်ဘူၣ်တၢ်ဘါအဆၢကတီၢ်လီၤ. ကဲ ဂိၤမီၢ်တကိးဒီပုၢ်ဝဲၢ်ဧၢ, ဝဲဒၣ်ပကအီၣ်မ့ၤလီၤ. မ့ၤဒုးဘၣ်မၤမ့ၢ်စှၤနီၤ, တၢ်အီၣ် ခီညီတၢ်အီၣ်ဝံၣ်န့ၣ် ဘၣ်ဘၣ်အီၣ်အါလၢတၢ်ညၣ်ဝဲနီၤ. အဝဲဒၣ်အံၤတၢ်ကပီၤလိၣ်ပျိ နဃုအီၣ်တဘၣ်ဘၣ်, ယတဲ ဒီပုၢ်ဝဲၢ်သ့ၣ် နမ့ၢ်ဘၣ်သးဟးက့ၤမၤခရံာ်အိၣ်ဖျဲၣ်နီၤ, ဟးက့ၤလၢကစၢၢ်ခိၣ်အံၤ, တၢ်အီၣ်ကူထံ တၢ်ချီဆံၣ် ထိးဃံ အဝဲမိၢ်ဂံၢ် လဲၤအူတိၢ် တဘၣ်ဘိၣ်ခိၣ်, တၢ်ထိးအီၣ် လဲၤလဲၤလီၤအံၤ, ထိးညၣ်, လၢန့ၣ် ကဟီပျိ ကဟီပျိ န့ၣ်, ဒီပုၢ်ဝဲၢ်သ့ၣ် ကဟီပျိနီၤ, နဖီကပီၤဒုး ဃါသံနတဲတသ့လၢၤဘၣ်. အဝဲယတဲအါတမုာ်ဘၣ်ဒီး ယကပၢဆိ တၢ်တၢ်, ဘၣ်ပၢဆိဒံး, တၢ်အီၣ်ဒီးပှဲၤအံၤဒီးတဂၤဒီး တဲဘၣ်ယၤတဂ့ၤနီၤ, ယအီၣ်လၢတကဲလီၤယၤ ယအီၣ်တၢ်တအါဘၣ်. အဃိသတးန့ၣ် ယတဲယမံၤပှၢ် ယမါဒူယၤ ယမံၤပှၢ်တအဲၣ်ဘၣ် တဲဝဲဒၣ် တၢ်အီၣ်တၢ်လၢကဲကဲလီၤ တၢ်ခုက့ၤမး တဲဝဲ, တၢ်တက့ၤမၤအီၣ်က့ၤမၤက့ၤ ဘျုးနံၣ်လံဒွးဘၣ်. OK OK. တၢ်ဒီး ကိး ဂိၤမီၢ်တဂၤလၢ Facebook ပူၤတဲဘၣ်ယၤ, တၢ်သးတကုာ်ခါအံၤအကသံၣ်, သးတကုာ်လဲၤကိးလံ, သးတကုာ်လဲၤကိးယၤ မ့ၢ်ဘၣ်တီၣ်ထီၣ်ပာ်ဝးစဲးဖိဧါ ဒီပုၢ်ဝဲၢ်သ့ၣ်, တယၤတဘၣ်လဲၣ်နၤ. ဝဲဒၣ်အံၤ ဟဲတုၤ တမှံၤတပျီၤဒုး ဟဲခဲမဟါလီၤနီၤ, ခဲမဟါ ဒီးဝဲသ့ၣ်ကအီၣ်မ့ၤအီထံ, ဟဲဒုးဟဲပာ်တနီၤ, အတက့ၢ်လၢပှၤဟံၣ်ပူၤ, ဝဲထံၣ်ညါအံၤ ခရံာ်အိၣ်ဖျဲၣ်စတ့း တၢ်လီၢ်ကိးတီၤဒဲး တၢ်အိၣ်ဖှိၣ်ဒ့ပှၤတ့ဝဲဒၣ်လၢမးတထးလီၤ. သရၣ်နဲၣ်ဘျုးပၢၢ်ထီၣ်လ့ၣ်ခီလံဒီး ပှၤန့ၣ် clean န့ၣ် clean ကွဲးလီၤဝဲ, ကွဲးလီၤဝဲဒၣ်လၢ ကိၤလၤဝါကျိာ်န့ၣ် Merry Christmas 2025 မးနီၤ. မ့ၢ်လၢမုၢ်က့ၤအိၣ်သရၣ်နဲၣ်ဘျုး သရၣ်အဲၣ်ဂ့ၤ ဟဲ သရၣ်ဆံး ပၢၢ်ထီၣ်လံနၤဧၢ ပှၤမံၤဒိၣ်လဲၣ်လဲၣ်ဒီးပှၤဒူၣ်အံၤ, ပှၤမံၤဒိၣ်သၣ်တုၤလဲၣ်လဲၣ်ဒီး ဘၣ်ဃးလၢ တၢ်ဒ့တၢ်အူ ဘၣ်ဃးလၢပှၤသးဝံၣ်တၢ်အပိ မၤန့ၢ်ဝဲသ့ဧါ ဆိကမိၣ်သးလၢဟဲတတုၤဒံးဘၣ်ဒီး ပဂီၢ်နီၢ်ကုနီၢ်ယၤဒံး, မၤရံလၢန့ၣ် သရၣ်န့ၣ်ဘျုးအတၢ်အဲၣ်တီ ဒုးန့ၢ်ယၤန့ၣ် ခီပညီလၢသရၣ်န့ၣ်ဘျုးအဒီးအိၣ်ခံဂၤယၤန့ၣ်န့ၣ်, သၢဂၤညါအီၤ. တဲတံၤတံၤခီ တဲမ့ၢ်မုာ်န့ၣ်, ကၠီၤကြၢးတဲတကုာ်လီၤ. ပှၤဝဲမၤထီၣ် stage drum အလီၢ်ဒုးလၢတၢ်ဖီခိၣ်လီၤ. အခီပညီဒုး ယနၢ်ပၢၢ်လံဝဲ ဂ့ၤလံ, ယချုးနၤထံၣ် နချုးယၤထံၣ်ဝံၤလီၤ. သ့ၣ်ညါက့ဘၣ်န့ၣ်, ပာ်ယၤသၢ, အဝဲဆိယၤလဲၤလဲၤ, ယကတၢ်လဲၣ်, မုၢ်အခီယၤန့ၣ် နီၢ်စကဲးတဲနၤ မဲာ်ဒိး ကၢ်အံၤတပၣ်ဘၣ်, မဲာ်ကံၣ်နၤ, အဲၣ်ဒိး, မဲာ်ဒိးသူပၣ်န့ၣ်, တၢ်လၢမဲာ်ဒိးသူ ကီၤလၤဝါ ပာ်ဝဲဒၣ်ပတီၢ်, ပတဲယၤလဲၣ် ပာ်လုၢ်ပာ်ပှ့ၤဝဲလီၤ, မဲာ်ချံန့ၣ်ရ့ဒိၣ်. ဒီးဒၣ်မဲာ်ဒိးသူရ့ပှၤဆိပသံးယၤဘၣ်ဘ့ၣ်လီၤကွံာ်ဒီပုၢ်ဝဲၢ်သ့ၣ်ဧၢ, ဘ့ၣ်ဘၣ်. Microphone, သရၣ်ကြၢးလၢမဟါလံ, အဝဲဟဲထီၣ်ကတဲာ်ကတီၤတၢ်, သရၣ်ကြၢး, တၢ်အဲၣ်တီအိၣ်တဒုဂၤယ့ၢ်မၤတဂ့ၤ ဒီပုၢ်ဝဲၢ်သ့ၣ်ဧၢ, တၢ်မ့ၢ်တၢ်ဂၢၢ်ကျၢၤက့ၤတဂၤဒီး, မၤသးကိၢ်ညါဖးဒိၣ်. ခါအံၤအပျံၤတၢ်ဃံတၢ်လၤမး, ကါအံၤဒုး ခဲမဟါဒုး ဘၣ်တဲာ်ပိၢ်လိၣ်တဖျၢၣ်အသၢ, တၢ်သးဝံၣ်နီၤ, မ့ၢ်တၢ်ဂၤဘၣ်, ဆၣ်လီၤကစဲး, ယမး ယဒီးတၢ်ဒ့ဒုးဝံၤလံ အိၣ်တီၢ်က့ၤလၢတၢ်ကလုၢ်လီၤ, ဘၣ်ထံးက့ၤလၢတၢ်ကလုၢ်နာ်က့ တဘၣ်ဂီၢ်ခဲလၢာ်ဒံးဘၣ် ဒီပုၢ်ဝဲၢ်သ့ၣ်နီၤ, အဝဲဒၣ်ယပုၢ်ကၠိသရၣ်, တဲမးလၢကၠိခိၣ်လၢအၢၣ်တလၢာ်ကၠိ, အဝဲအမံၤပှၢ်အဟံၣ်လီၤမး, လံာ်မဲာ်ဖျၢၣ်တဖၣ်အံၤ အဝဲမ့ၢ်ပှၤလၢအဒံးသးဝဲကွဲးထီၣ်ဝဲဒၣ်လီၤ, စုလီၢ်ဒုးဖးဂ့ၤညါ ဟဲမၤက့ၤထီၣ်ဝဲတစဲးဖိ, Christmas tree, Christmas tree. ပှၤနီၣ်ထီၣ်စဲးဒ် ပှၤကစးပၠးလၢနီၣ်ဝဲတသီၣ်ဘၣ် ယၤလၢခီလၢသ့ၣ်ညါ အမၤဝဲလၢ ဖးဒိၣ်ဖျၢၣ်န့ၣ်, အဝဲသရၣ်ဆံး, သရၣ်ဆံးလၢအသိၣ်လိတ့လံတၢ်လၢ, အပျဲၢ်အိၣ်တဘျုးဖုညါ, အပျဲၢ်အိၣ်တဘျုးဖု ယၤန့ၣ်ယကဲပျဲၢ်က့ၤ ကန့ၣ်လီၤနီၤ တကၠိဖိမးပာ်ထ့တၢ်ကလုၢ်မ့ၢ်ဝံၤဒီးပၠးဒီး ဒီပုၢ်ဝဲၢ်သ့ၣ်ဒီး အဝဲဒၣ်ခဲမဟါမးဘၣ်ဟဲနီၤ နီၢ်ကီၢ်န့ၣ် ယဟဲထီၣ်ဆိ, ထီၣ်ဆိပှၤမၢအီၣ်မ့ၤလၢမုၢ်ကီၢ်လံ ယတဲအိၣ်ခိးတကၠိဖိ တၢ်ဂ့ၤတၢ်ဝဲဒီပုၢ်ဝဲၢ်သ့ၣ် တမ့ၢ်လၢ နဒိၣ်ထီၣ်နသ့, ပှၤတၢ်ဟဲန့ၢ်ကဘၣ်အိၣ်ဒီးတၢ်လၢတၢ်ကွဲးတဖၣ်, အဆွဲတၢ်ဂီၤတၢ်ကွဲး မ့ၢ်ယဲဒၣ်တအီၣ်ဘၣ်ဆၣ်ဘှ့ၣ်ကလာ် ကီဘၣ်ယၤပှၤကဒုးလိာ်ကွဲဖိသၣ်, ဖဲတၢ်တလိၣ်အံၤ, ဆိဖျၢၣ်လၢကစၢၢ်ကျါန့ၣ် မုၢ်ဂိၤမီၣ်တကိး ဒီပုၢ်ဝဲၢ်မ့ၢ်အဲၣ်ဒိးဟးက့ၤဒီး ဆဲးကျိးပှၤသ့နီၤ ပကဟ့ၣ်လီၤနၤ တၢ်ဆၢတၢ်ကတီၢ်အ program သ့ၣ်တဖၣ်, နကဟးက့ၤဟးဒီးပှၤကချုးတီၤတီၤက့ဧါ, အအံၤန့ၣ်ပှၤတဟဲဒံးဘၣ် မုၢ်မးတထူၣ်ဒီး ပှၤကဟဲလၢမုၢ်ဃ့လီၤ 3 နၣ်ရံၣ် 4 နၣ်ရံၣ် 5 နၣ်ရံၣ်လၢန့ၣ်ညါနီၤ, စဲးတဖျၢၣ်ဒီးတၢ်တသီၣ်ထီၣ်ဒံးဘၣ် ခိးကနၣ်ကွၢ်ထံၣ်, လဲၤတဖုဘှီဒီးတၢ်ဒ့ဒီး, ကွၢ်လၢမၤဝဲဘၣ်န့ၣ်, ဝဲပမၤတဘၣ် OK နီၤ ဂိၤမီၣ်တကိးသ့ၣ်, ပဆ့ၣ်ထီၣ်တၢ်ဒ့ကဒီးလံနီၤ, ဆ့ၣ်ထီၣ်တၢ်ဒ့ဝံၤလံ, ကၠိသရၣ်, မ့ၢ်မုၢ်က့မၤစၢၤပှၤ, ယခိးကနၣ်န့ၢ်ပှၤဒြၢပှဲၤဖျၢၣ်လၢ snare မ့ၢ် bass မ့ၢ်မတၤလဲၣ်ဒီး guitar ဒီး reverb ဒီး keyboard ဘၣ်ကီလၢာ်လံ, the best. ပကမၢ သရၣ်မုၣ်, သရၣ်မုၣ် နဲၣ်ဘျုး စးပၠးတယုၢ်နီၤ, ကနၣ်ပၠးန့ၣ်, အဝဲမ့ၢ် test test တၢ်ဒ့ဃီလီၤလီၤနီၤ. တချုးလၢ တၢ်ခါအံၤမုၢ်ပိာ်ထူၣ်လဲၣ် မုၢ်မးတထူၣ်လၢၤဘၣ်နီၤ, ပဘၣ်ခဲမၤနာ်က့ဃီဒီး ပကစးပၠးဝဲတၢ်ဒ့တၢ်အူကဲဖိ, မ့ၢ်ယကနၣ်န့ၢ်အီၤဒီး ကိးဖျၢၣ်ဒဲးလၢယရၤန့ၢ်အီၤလီၤ, တဖျၢၣ်ဝံၤဖျၢၣ်. ကနၣ်ဝဲတၢ်ဒ့သီၣ်မ့ၢ်တိၢ်တဖျၢၣ်ဖျၢၣ်ဒီး ပကထဲက့ၤလၢ mixer န့ၣ်, အိၣ်ဒၣ်ကစၢၢ်ကျါဒီး တၢ်အိၣ်ပှဲၤအံၤဒီး ပမၤပှဲၤအံၤ. ဘၣ်လီၤတဲာ်လံနီၤ. OK ယါနီၤ ဂီၤမီၢ်တကိးဒီပုၢ်ဝဲၢ် မုၢ်ကီၢ်တၢ်သီၣ်တၢ်သဲရးတလၢ ဆ့ထီၣ်ပ့ၢ်ထီၣ်စၢၤပှၤဖိသၣ်တၢ်ဒ့ မ့ၢ်ယကနၣ်န့ၢ်အီၤ စီၤတဖျၢၣ် ထီၣ်တဖျၢၣ် လီၤတဖျၢၣ် တုၤလၢဃူဖီၣ်လီၤမ့ၢ် သရၣ်မုၣ်တဂၤသးဝံၣ်ပၠးတၢ်ဒီး OK မး တဒိပၠးဘၣ်ဒီပုၢ်ဝဲၢ်လၢထူၣ်စုညါဖးဒိၣ်တကျီၢ်ဂီၤဘၣ် နာ်က့ခီဒီး ယဆိကမိၣ်သးလၢကထံၣ်ဘၣ်လံသးပူၤကွံာ်နီၤ အဝဲဒၣ်ဟဲထီၣ်ဆ့ထီၣ်စၢၤ ပုၢ်ဖိသ့ၣ်တဖၣ် အတၢ်ဒ့တၢ်အူ အဝဲသ့ၣ်မၤဝဲသ့ဝဲဒၣ်ပမၤတကဲဘၣ် သနာ်က့တၢ်လၢပမၤသ့ဒီး ပမၤစၢၤဝဲသ့ၣ် ဘၣ်ဂီၢ်ဖီၣ်ဒံးဝဲတကံဒံး ဒီးတဟါညါပှၤဒ့တၢ်လၢအမံၤဒိၣ်သၣ်တုၤဒုးအိၣ်တဂၤက့နီၤ ပကိးလၢသရၣ်ဆံးပ့ အဝဲဒၣ်အိၣ်ဝဲဒၣ်လၢမိၢ်ပၢၤခိၣ်လၢကညီကီၢ်တပၤ မ့ၢ်သရၣ်သိၣ်လိတၢ် ဟဲထီၣ်ဒီးအပှၤသ့ၣ်တဖၣ် အဝဲဒၣ်ယဆိကမိၣ်သးလၢ ခဲမဟါမၢ်နီၤ ကဘၣ်က့ၤပာ်လီၤဂုာ်ဒီပုၢ်ဝဲၢ်လၢတၢ်ကစီၣ်လၢဟီၣ်ကဝီၤတၢ်ကစီၣ်တခါဒံး အဃိသတးန့ၣ် တၢ်ဂီၤမူတခါအံၤ ယကမၤပာ်ပတုာ်ညီတမီၢ်အံၤ ဘၣ်ဃးလၢခရံာ်အိၣ်ဖျဲၣ် အတၢ်ဟူးတၢ်ဂဲၤ အတၢ်ကတဲာ်ကတီၤဒီးအတၢ်ဖီအီၣ်တ့ၤအီၣ် အမ့ၢ်နူၤတၢ်အီၣ်သ့ၣ်တဖၣ်နီၤ ယလဲၤအီၣ်ပၠးဝံၤလံ ဝံၣ်ကးနးကီတီဒဲး ဒီပုၢ်ဝဲၢ်သ့ၣ်နီၤ ဒီးမုၢ်က့ၤတၢ်ချံၣ်ဒိၣ်မး တၢ်လီၢ်မဲၢ်လးမူ မဲၢ်ရၣ်မၢ ယိၤကိးဝဲဒၣ် နီၢ်ကီၢ်မဲၢ်လးမူခံ မဲၢ်လးမူခံ ဟံၣ်သဝီလၢ အိၣ်ထီၣ်ဝဲဒၣ်လၢတချုးယ့ၤပူၤလီၤဒံးဘၣ်လံ မ့ၢ်ချုးဒီးဟဲဟးစံၣ် ဟဲဟးအိၣ်ဂ့ၤနၤ တမူတကိးအိၣ်ဒီဒူၣ် သရၣ်သမါဒီးအိၣ် ခိၣ်နၢ်ဒီးအိၣ်နီၤ ယဲဒၣ်ယမ့ၢ်တၢ်နီတမံၤဘၣ် ယမ့ၢ်သဝီဖိတဂၤလီၤ. စံးဘျုးဒီပုၢ်ဝဲၢ်ကိးဂၤဒဲး လၢဟ့ၣ်ဂံၢ်ဘါပှဲၤဒီးတၢ်ယူးယီၣ်ပာ်ကဲတၢ်ဘျုး.